ဟါလၢအဂ့ၤကိးဂၤလီၤနီၤ. တဟါအံၤဒုး ယအိၣ်ယဲဒီးပူဖိတဖျၢၣ်နီၤ. ပူဖိတဖျၢၣ်အံၤဒုး လၢသုဂီၢ်န့ၣ် သုကနၣ်မုာ်ဧါတမုာ်ဘၣ်ဒုးဒီးတသ့ၣ်ညါဘၣ်နီၤ. မ့မ့ၢ်လၢယဂီၢ်ဒုးယကနၣ်မုာ်လီၤ. ဒီးပူဖိတဖျၢၣ်န့ၣ် အတဲဘၣ်ဃးဒီးဝဲဒီတံၤဒီသကိးလွံၢ်ဂၤနီၤ. ဒီတံၤဒီသကိးလွံၢ်ဂၤန့ၣ် မ့ၢ်ဝဲဒၣ်ဖိသၣ်ဖိလီၤ. ဒီးအဟံးန့ၢ်ဝဲတၢ်ဆၢကတီၢ်ဖဲ ကၠိပျၢ်တၢ်ကိၢ်ခါန့ၣ် အဝဲလဲၤဃုအီၣ်ဃးအီၤ ဒီးဖဲန့ၣ်ဘျီအိၣ်ထီၣ်လၢတၢ်သံတၢ်ပှၢ်ဖဲန့ၣ်လီၤနီၤ. ပမ့ၢ်ဘၣ်တဲအါလၢပတၢ်အိၣ်မူပူၤဒုး လၢပတၢ်အိၣ်မူပူၤန့ၣ် အမုာ်ကတၢၢ်န့ၣ် မ့ၢ်ဝဲဒၣ်ပနီၢ်ဆံးခါန့ၣ်လီၤနီၤ. စးလၢပအိၣ်ဖျဲၣ်အီၤတုၤလၢပအိၣ် 5 နံၣ် 6 နံၣ်န့ၣ် အမ့ၢ်ဝဲဒၣ်တၢ်ဆၢကတီၢ်လၢပမိၢ်ပၢ်န့ၣ် အဘၣ်ကွၢ်ဝဲနးတစဲးဖိ, ခီဖျိလၢပကွၢ်ထွဲလီၤပသးတသ့တဘၣ်အဃိနီၤ. ဒီးပသ့ၣ်ညါလၢအီၣ်ဒီးဟီၣ်ဒီးမံ ဒီးလိာ်ကွဲက့လီၤ. တုၤမ့ၢ်လၢပအိၣ် 7 နံၣ် 8 နံၣ် နံၣ် 10, 12 နံၣ် 13 နံၣ်ယဲဘျီန့ၣ် ပမိၢ်ပၢ်သ့ၣ်သးဖှံထီၣ်လံနီၤ. အမၢအဝဲစုထံးခီၣ်ထံးသ့အီၤလံ. ဒီးအဝဲဒၣ်သ့ၣ်န့ၣ် ပသးမုာ်လၢမၤစၢၤဘၣ်မိၢ်ပၢ်တၢ်ဒီးပလိာ်ကွဲဘၣ်, ဒီးဖဲန့ၣ်န့ၣ် တၢ်ကိၢ်တၢ်ဂီၤတအိၣ်ဒံးဘၣ်မး. တုၤမ့ၢ်လၢနီၢ်ဒိၣ်ထီၣ်လံနီၤ, အဝဲဘၣ်ဟံးမူဒါအါန့ၣ် အဝဲတၢ်ကိၢ်တၢ်ဂီၤအိၣ်အါထီၣ်မး. အခီပညီ ဖဲနီၢ်ဆံးခါအိၣ် 7 နံၣ် 8 နံၣ် ဖဲနံၣ် 10 ဘျဲၣ်ဟါန့ၣ် အမ့ၢ်ဝဲဒၣ်တၢ်ဆၢကတီၢ်လၢအမုာ်ကတၢၢ်လီၤ. ဒီးပှၤဒီတံၤဒီသကိးလွံၢ်ဂၤန့ၣ်သ့ၣ်န့ၣ် ကဲန့ၣ်က့လီၤတဲဝဲနီၤ. အမ့ၢ်ဝဲဒၣ်အသူဝဲတၢ်ဆၢကတီၢ်ဖဲ အကၠိပျၢ်တၢ်ကိၢ်ခါန့ၣ်နီၤ ဃုအီၣ်ဃးအီၤနီၤ. ဒ်သိးယနီၢ်ကစၢ်ဒၣ်ဝဲန့ၣ် ပကၠိပျၢ်ဆၢကတီၢ်န့ၣ် ပကွဲးလီၤသးပကလဲၤဃုအီၣ်သ့ၣ်မုၣ်နီၤ, ပကလဲၤဃုအီၣ်တၢ်ဒိးတၢ်လၣ် လဲၤခူၣ်အီၣ်တကံယၤ လဲၤခူၣ်အီၣ် အဝဲဒ်လဲၣ် ပနၢ်အံၣ်ဃာ်ဒ်လဲၣ်နီၤ ပဟးမၤစၢၤမိၢ်ပၢ်ယဲန့ၣ်. ဒီးအသုဝဲသ့ၣ်န့ၣ် ကဲန့ၣ်က့လီၤ. အသုဒီတကိးန့ၣ်အိၣ်ဒၣ်လွံၢ်ဂၤနီၤ. ဒီတကိးလွံၢ်ဂၤန့ၣ် အနံၣ်အါကတၢၢ်န့ၣ်အိၣ်ဝဲဒၣ် 13 နံၣ်, ဒီးအနံၣ်စှၤကတၢၢ်န့ၣ်အိၣ်ဝဲဒၣ် 7 နံၣ်လီၤ. 13 နံၣ်အန့ၣ် အမံၤဝဲဒၣ်စီၤတီတီနီၤ. ဒီးလၢဝဲခံဂၤန့ၣ် အအိၣ်ဝဲဒၣ်နံၣ် 10 နီၤ. နံၣ် 10 န့ၣ်ခံဂၤန့ၣ် အမံၤဝဲဒၣ်စီၤကိၣ်တဂၤလၢစီၤနူၣ်တဂၤ, ဒီးနီၢ်ဆံးကတၢၢ် 7 နံၣ်တဂၤန့ၣ် အမံၤဝဲဒၣ်လၢကၠီဆံးလီၤနီၤ. ဒီးတနံၤန့ၣ် အသုကွဲးအီၣ်လိာ်သးန့ၣ် ပကလဲၤဃုခူၣ်အီၣ်ဆွဲၣ်လီၤတဲဝဲ. ဒီးအဝဲစီၤကိၣ်လၢစီၤနူၣ်န့ၣ် အကၠီထီၣ်ဒၣ်ဘီကဆူန့ၣ်ဂၤဘ့ၣ်ဂၤဘ့ၣ်, မ့ၢ်ကၠီဆံးဧါဒုးအနီၢ်ဆံးဒီးဝံထီၣ်လၢကုဖိတဖျၢၣ်နီၤ. မ့ၢ်စီၤတီတီန့ၣ်ကၠီလၢထံစဲးတဖျၢၣ်, တဲဒၣ်ပကလဲၤခူၣ်အီၣ်ဆွဲၣ်န့ၣ်နီၤ. ဆွဲၣ်န့ၣ် အသုမ့ၢ်နံၤအီၣ်ဘျီ အဟးက့ၤအုၣ်န့ၢ်ဝဲထဲန့ၣ်အသးနါ ဘျီတိၢ်တိၢ်ဒၣ်နီၤ, တိၢ်ဘျဲးဝဲဒၣ်ဝံၤ ဘျီပှဲၤန့ၢ်ဝဲဟံးန့ၢ်အထံနီၤ. ဘျီအဝဲဝံၤလီၤဒးလီၤမၤလၢမူဂံၢ်ဘျီအီၣ်ဒၣ်က့န့ၣ်မး, အီၣ်လီၤမ့ၤလီၤထံယဲန့ၣ် တၢ်တအိၣ်တၢ်တယၢၤယံၤဘၣ်ဒီး, ဒီးတဘျီတခီၣ်န့ၣ် အဝဲမၤကဲဒ်သိးကသူထံဘျီ တိၢ်ဟဲထီၣ်လၢမူဂံၢ်တစဲးဖိအံၤန့ၣ်မး, အဝဲတိၢ်ဆွဲၣ်န့ၣ်ဝံၤဘျီန့ၣ် အပှဲၤန့ၢ်ဝဲဒၣ်ထံဝံၤဘျီဒိထီၣ်ဝဲဒၣ်, ဒိအီၣ်ဘျီဒီးတိၢ်လီၤအံသၣ်ဆူမိၣ်လၢမူဂံၢ်တစဲးဖိလီၤ, ဆွံလီၤဖိသွံဒီး ဆွံလီၤလၢတၢ်ဒိးအဂၤက့ၤ, ဒီးမ့ၢ်သ့မ့ၢ်ဘၣ်န့ၣ် အဝဲမ့ၢ်ပာ်လၢ တၢ်သုၣ်ဒံၣ်နီတစိၤခံစိၤန့ၣ် ဝံထီၣ်ဖးဒိၣ်ညါတဲဝဲက့ၤန့ၣ်, ဘျီသုပာ်လီၤသးကလဲၤဃုအီၣ်တၢ်သုၣ်ဒံၣ်က့ၤလၢဆွဲၣ်က့ၤတၢ်တနံၤန့ၣ်, ဘျီသုလဲၤဝဲဒၣ်န့ၣ်နီၤ, အဝဲစီၤတီတီန့ၣ်ကၠီလၢနီၣ်တရီတဘိလၢထံစဲးတဖျၢၣ်, မ့မ့ၢ်လၢဝဲခံဂၤဒီးကၠီဝဲဒၣ် ဘီကဆူအထးတရံးအသ့ၣ်ညါဘၣ် ကၠီထီၣ်ဝဲဘျီ ဝဲဂၤန့ၣ်ဟီဒီးကၠီဝဲဒၣ်လၢကုတဖျၢၣ်ဘျီလဲၤဝဲဒၣ်န့ၣ်နီၤ, တဲလိာ်သးန့ၣ် ပကလဲၤဃုအီၣ်ဆိလၢတၢ်သုၣ်ဒံၣ် ဘျီလဲၤလဲၤလဲၤဘျီလဲၤထီၣ်ဝဲဒၣ်ကစၢၢ်ဒီခိၣ်န့ၣ်နီၤ, လဲၤထီၣ်ဘျီထံၣ်ဒၣ်လၢဖုသးပှၢ်တဂၤ, ဖုသးပှၢ်န့ၣ် တၢ်စးအီသုကလဲၤဖဲလဲၣ်နီၤ, ဖုသးပှၢ်န့ၣ် အဖၢၣ်ခိၣ်သၣ်ဃံလၢဖးကမၣ်တဘ့ၣ်နီၤ, အစးအီၣ်ဒၣ်န့ၣ် နံၤကမှံအီၣ်န့ၣ် အမဲာ်ပီၢ်ပယးတဲဝဲ, အမဲာ်မဲာ်ညါခံဘ့ၣ်န့ၣ် အတၢ်လီၢ်မၢ်ကွံာ်, ဘျီအသုတဲဒၣ်ပကလဲၤဃုအီၣ်တၢ်သုၣ်ဒံၣ်တဲဝဲ, အဝဲဒၣ်တၢ်ပတၢ်တအိၣ်တၢ်တယၢၤဘၣ်ဒ်အဝဲဒၣ်, ဘျီဖုဂၤတဲဒၣ်မ့ၢ်အီၤ, နသုဃုဂၤလဲၣ် သုသၢဂၤလွံၢ်ဂၤအံၤ, ပဃုဝဲတၢ်ပမိၢ်ပပၢ်တၢ်တအိၣ်ဝဲတဲဝဲ, ပမိၢ်ပပၢ်န့ၣ် အဘၣ်လဲၤထဲးဆါအီၣ်ဝဲမ့ၤပဲထူၣ်ဘျီ, အဘၣ်ပှ့ၤအီၣ်ပူၤဘ့ၣ်ပူၤသးဝဲဒၣ်န့ၣ် ပကၠိပျၢ်ဆၢကတီၢ်န့ၣ်, ပဆိကမိၣ်ပကဃုအီၣ်တၢ်ပအီၣ်မ့ၤတၢ်အိၣ်နီတမံၤဘၣ်ဒ်ဧါတဲဝဲ. အဂ့ၤလံတဲဝဲ သုဖိသၣ်န့ၣ် သုကမၤစၢၤမိၢ်ပၢ်တၢ်န့ၣ်တဲဝဲ, အအံၤန့ၣ် သုမ့ၢ်လဲၤဃုအီၣ်တၢ်သုၣ်ဒံၣ်န့ၣ်တဲဝဲ သးကလဲၤဂုာ်သုနီၤ. ဖုသးပှၢ်န့ၣ်တဲအီၤ ပီၢ်သးခံအံၤ, ဘျီဝဲပီၢ်ထီၣ်ဝဲဖုသးပှၢ်န့ၣ်ခံန့ၣ်, ဖ ဖုသးပှၢ်န့ၣ်လဲၤတၢ်မဲာ်ညါန့ၣ်နီၤ, အလဲၤဒီး အဖျါထီၣ်မျး လီၤမၢ်မျး, ဖျါထီၣ်မျးလီၤမၢ်မျး, ဘျီ အဝဲဒၣ်စီၤကိၣ်န့ၣ်က ဖုနၤဂၤကလဲၣ် နဟးကလဲၣ်တဲဝဲ, ဘျီစီၤနူၣ်တဲဝဲ မ့ၢ်ဒီးဖုအဟးကလဲၣ် လီၤဂာ်အခီၣ်မးတတုၤလီၤဟီၣ်ခိၣ်ဒံးဘၣ်ဟီ, လီၤပီၢ်ထီၣ်ဝဲဖုဂၤန့ၣ်ခံန့ၣ် အဝဲကၢ်ဝဲဃီဃီ ဘျီဖုဂၤန့ၣ်လဲၤလဲၤလဲၤတုၤဒၣ်လၢသ့ၣ်တထူၣ်န့ၣ်ခီၣ်ထံးလီၤဒီးတဲထီၣ်ဝဲ, အအံၤန့ၣ် ဟဲဆှၢသုတုၤလၢ တၢ်သုဒံၣ်အိၣ်လံတဲဝဲ, သုကွၢ်ထီၣ်ဘၣ်သ့ၣ်ခံန့ၣ်တဲဝဲ အိၣ်သၢထူၣ်လွံၢ်ထူၣ်ညါ, တၢ်သုဒံၣ်န့ၣ် အသုထံၣ်ထီၣ်ဝဲထံန့ၣ်နီၤ မဲာ်ကျိၣ်ကိးဂၤ, ထံၣ်ဘၣ်နီတဘျီဘၣ် တၢ်သုဒံၣ်အါအါကဲန့ၣ်န့ၣ်, တၢ်သုဒၢန့ၣ်မး, အအိၣ်အါကဲန့ၣ် ထံၣ်ဘၣ်နီတဘျီဘၣ်, မ့ၢ်ကၠီဆံးအန့ၣ် သးခုန့ၣ် ဖူတယဲၢ်ခံလဲလိာ်နီၤ ကြးတဂၤလီၤ. ဘျီ မ့မ့ၢ်လၢ စီၤတီတီဒီး အနီၢ်ဒိၣ်တစဲးအဃိန့ၣ် တဲဒၣ် အအိၣ်ထီဒိၣ်ဒီး ပတရီၢ်တုၤဝဲလဲၣ်တဲ. ဘျီဖုဂၤတဲ မ့ၢ်ကဲန့ၣ်န့ၣ် အထီဒိၣ်န့ၣ် ကတရီၢ်န့ၢ်နၤနီၤ. ဘျီမ့ၢ်လၢဖုဒိၣ်န့ၣ် ကစၢ်တရီၢ်က့ၤဝဲ. ဘျီဟ့ၣ်လီၤနနီၢ်တိၢ်တဲ. ဘျီအဝဲ စီၤတီတီဟ့ၣ်လီၤဝဲဖုဂၤန့ၣ် အနီၢ်တရီၢ်ဘိန့ၣ်ဘျီ ဖုဂၤန့ၣ်တရီၢ်ဒၣ်န့ၣ်, တရီၢ်တုၤတုၤတတုၤတုၤဘျီ အစုန့ၣ်ထီထီၣ် ထီထီၣ် ထီထီၣ်. ဘျီစီၤတီတီန့ၣ် ကွၢ်ကွၢ်လီၤဒီး အဝဲကးညီမးဝဲ, တဲဝဲဖု နၤဂၤနကဲတဲပျဲၢ်ဟီဧါ, နစုထီထီၣ်ထီန့ၣ် တဲဝဲ တလီၤဂာ်ပှၤညီလဲၣ်. မ့မ့ၢ်ဝဲသၢဂၤန့ၣ် ပျံၤထီၣ်ဒၣ်လီၤ ဂုၤဖှိၣ်ထီၣ်လိာ်သးလံနီၤ. ဘျီဒီးဖုဂၤန့ၣ် အဝဲနံၤထီၣ်ပၠး, တဲဒၣ် ယတမ့ၢ်တဲပျဲၢ်ဘၣ် တဲဒၣ် ယလဲၤမၤလိန့ၣ် တဲဝဲဒၣ်ကဲန့ၣ်. အီ ကဲန့ၣ်ဧါ ဘျီအသုတပျံၤနီတဂၤလၢၤနီၤ, တဆိကမိၣ်တၢ်နီတမံၤလၢၤ. အသုသးခုဒိၣ်တလၢာ်ဒၣ်, အနံၤအီၣ်တၢ်သုဒံၣ်အါန့ၣ်. ဘျီဖုဂၤန့ၣ် တရီၢ်တရီၢ်န့ၣ် နံၣ်ဖးအါလံ. ဘျီအိၣ်ဒီးလၢအဖုဒိၣ်န့ၣ်ဟီဒီး စီၤတီတီန့ၣ် တရီၢ်ဝဲဒၣ်နီၤ. ဘျီဖုဂၤန့ၣ် တရီၢ်ဝံၤလီၤ ဖုဂၤန့ၣ် တဲဒၣ်သးကက့ၤလီၤတဲဒၣ်န့ၣ်, နသုန့ၣ် သုတရီၢ်တၢ်သုဒံၣ်ဖဲအံၤဝံၤလီၤန့ၣ် က့ၤဘ့အီၣ်တၢ်ဒိးဝံၤလီၤန့ၣ် က့ၤလၢဟံၣ်နီၤ, ဘၣ်လိၣ်လဲၤယံာ်ယံာ်လၢၤဘၣ်တဲဝဲ. ဘျီဖုဂၤန့ၣ် ဃၣ်ဃိန့ၣ် အက့ၤဘျီဒီး အခါထီၣ်ခီၣ်ခံခါသၢခါန့ၣ် အလီၢ်မၢ်လိၤ, လီၢ်မၢ်ဖဲပှၤဖိသၣ်မဲာ်ညါန့ၣ်, ဖိသၣ်ဒုးဒၣ်အံၤထံဆါဒီးဖုဂၤအံၤ အတၢ်ဟးဘျီ အထိၣ်လီၤမၢ်သးသ့ပၠးတဲဒၣ်. ဘျီ အဝဲစီၤတီတီတရီၢ်ဝံၤဘျီဒီး အတဲဒၣ် အကက့ၤလီၤထဲဧါနီၤ, အနံၣ်အီၣ်ဝဲအါဘျီ အတဲဝဲ ကိၣ်ကၠီၣ်စၢၤလိာ်သး ယသၢကၠီတဂၤတန့ၢ်လၢၤဒီး တဲဒၣ်အဃၢထလၢ. ဘျီ အဝဲကၠီထီၣ်ဝဲဒၣ်န့ၣ်နီၤ, စီၤကိၣ်ကၠီၣ်စၢၤဂၤန့ၣ်, စီၤကိၣ်ကၠီၣ်စၢၤလီၤ အဝဲသုက့ၤလီၤဘ့တၢ်ဒိး, လဲၤက့ၤဘ့တၢ်ဒိးလီၤဒီး အဝဲဟ့ၣ်မၢစီၤနူၣ်လၢ ကၠီဆံးန့ၣ် အဝဲ က့ၤကၠီတၢ်ဒိးန့ၣ်, ကၠီဆံးဆွံလီၤလၢကုပူၤန့ၣ်, ဆွံလီၤလၢကုပူၤလီၤက့ၤဝံၤဝဲတၢ်ဒိးန့ၣ် အဝဲကၠီနူၣ်အီၤတက့ၤဆှၢဒၣ်တဆှၢ ဘျီက့ၤက့ၤက့ၤဘျီ အဝဲက့ၤတုၤလၢကၠီ အမံၤလဲၣ် စီၤတီတီဒၢးန့ၣ်, က့ၤတုၤလၢစီၤတီတီဒၢးဘျီ စီၤတီတီမိၢ်ထံၣ်ထီၣ်သုသ့ၣ်န့ၣ်နီၤ, ထံၣ်ထီၣ်တၢ်သုဒံၣ်န့ၣ် မဲာ်ကျိၣ်မးလီၤ. စီၤတီတီမိၢ်န့ၣ် အဝဲအကွၢ်အဖိနီၢ်ဆံးတမး အအိၣ်လၢဟံၣ်န့ၣ်, ဒီး ပှၤဖိသၣ်လွံၢ်ဂၤန့ၣ် အမ့ၢ်လဲၤဃုအီၣ်ဃုအီတၢ်န့ၣ် အနံၣ်မ့ၢ်စှၤန့ၣ်နီၤ, စီၤတီတီမိၢ်တ့ဒိးအီၣ်ဂ့ၤအသုန့ၣ် အသုအီၣ်ဝဲဒၣ်န့ၣ် ဘၣ်ဘျီက့ၤကၠီအီၣ်ဂ့ၤ အပုၢ်ဝဲၢ်သ့ၣ် ဘၣ်ဘျီဒီးက့ၤကၠီတသ့ဘၣ်ဒီးအီၣ်တကိးဖဲန့ၣ်နီၤ. ဘျီ တၢ်နံၤန့ၣ် က့ၤကၠီဝဲအါတလၢဒ် စီၤတီတီမိၢ်မဲာ်ကျိၣ်လၢဒီး တဲဝဲအံၤ တဲဝဲသုလဲၤနံၣ်အီၣ်ညီတၢ်သုဒံၣ်ဖဲလဲၣ်နီၤ အါညါ. ဘျီအဝဲတဲပၠးဝဲဒၣ်န့ၣ်, တဲဒၣ်ဖုဂၤန့ၣ် ပလဲၤအီၣ်ဘျီဖုဂၤန့ၣ် အတၢ်လဲၤဒိးနဲၣ်ဝဲဒၣ် တၢ်သုဒံၣ်န့ၣ်ဒီဒူၣ်အအိၣ်တီၢ်ဒီဒူၣ်ဒံးတဲဝဲ. အမိၢ်တဲဒၣ် အဂ့ၤလံတဲဒၣ်, သဲးတဂ့ၤတဲဒၣ် လၢခံန့ၣ် လဲၤတရီဒီးတဲဝဲ. အအံၤမး ပှၤသးပှၢ်န့ၣ် အလဲၤဃုအီၣ်ဝဲဒၣ်တဘၣ်ဘၣ်တဲဝဲ, လဲၤဃုအီၣ်ဃီလီၤနံၣ် ခံကၠိသၢကၠိန့ၣ် ဖီန့ၣ် တဲဒၣ်နၢ်တိၢ်ဘၣ်ညီ. အအံၤန့ၣ် သုနံၣ်အီၣ်ဖးအါညါ, တဲဒၣ်လဲၤကျီန့ၢ်အဝဲဒၣ်တကွံလၢ်န့ၣ် သးကနီၤန့ၢ်သုနီၤ. ဘျီအလဲၤကျီန့ၢ်တကွံလၢ်ဘျီဒီး ဟဲက့ၤပူၣ်လီၤဝဲဒၣ်န့ၣ် လွံၢ်ပူၣ်, လွံၢ်ပူၣ်န့ၣ်ပှဲၤသီသီ, ဘျီတၢ်ဒိးသ့ၣ်ပူၣ်လီၤဝဲပှဲၤသီသီနီၤ. ဒီးဖဲန့ၣ်ဘျီန့ၣ် စီၤနူၣ်န့ၣ်တဲထီၣ်ဝဲဒၣ်, တဲဒၣ် ဘၣ်ဟ့ၣ်အီၣ်စီၤတီတီအါတစဲးဖိသၢ စီၤတီတီဘၣ်တရီဝဲဒၣ်ဒီးတဲဒၣ်, ဘျီသုကၠိအီၣ်တၢ်သုဒံၣ်နီၤ, ဘျီက့ၤကၠိဖှိၣ်လီၤန့ၢ်ဝဲဒၣ်ဖဲ စီၤတီတီတၢ်ပူၤ အဝဲအတၢ်သုဒံၣ်ပူၤပူၤန့ၣ်နီၤ, ဘျီစီၤတီတီနံၣ်အီၣ်အါန့ၢ်ဝဲတကိးဝဲဒၣ်န့ၣ်နီၤ. ဘျီအမိၢ်တဲဒၣ် အဂ့ၤလံ သုဒီတကိးဒ်န့ၣ်တဲဒၣ် သုနံၣ်ရ့ဝဲလိာ်သးယ့ၢ်ယ့ၢ်လီၤနီၤ, သုမ့ၢ်ပှၤဂ့ၤလီၤမး တမၤနၢၤအီၣ်လိာ်သးဘၣ်ဒၣ်. ဘျီဒီးအံၤန့ၣ် အိၣ်တီၢ်ဒိၣ်န့ၣ်က့ၤကၠီသုမိၢ်သုပၢ်န့ၣ်တဲဝဲ, သုအီၣ်ယၢဒၣ်ဟီလီၤနီၤ. ဒီးလွံၢ်ဖျၢၣ်ဂီၤဒုးအီၣ်ဘၣ်ယၢလီၤတဲဝဲ. ဘျီအသုးက့ဖီတၢ်တဟါန့ၣ်နီၤ အီၣ်ဝဲဒၣ်ဘျဲးဘျဲးကးကးဝဲဒၣ်ကိးဂၤဒဲးန့ၣ်, ဒီးအိၣ်အိၣ်ဒီးဝဲဒၣ်န့ၣ် ပူၤဝဲန့ၣ် သၢသီလွံၢ်သီန့ၣ်, အကီၣ်ကးဒီးလိာ်သး အကလဲၤဃုအီၣ်ဒီးတၢ်သံၣ်ဒံၣ်လီၢ်လီၢ်န့ၣ်နီၤ. ဘျီအဝဲလဲၤဝဲဒၣ်န့ၣ်လွံၢ်ဂၤန့ၣ်, လဲၤတုၤလီၤ တထံၣ်တၢ်နီတမံၤလၢၤနီၤ. လဲၤတုၤဒီးတၢ်လီၢ်န့ၣ် နီၣ်ဘၣ်ဝဲကိးဂၤ, ကွၢ်နီၣ်ဘၣ်ကိးဂၤဒဲးလီၤ. လဲၤတုၤန့ၣ် အသ့ၣ်ထူၣ်န့ၣ် တၢ်ထီလဲၤသး, သ့ၣ်ထူၣ်န့ၣ်ထီထီၣ်တဖုၣ်ဘၣ်, တရီတၢ်တုၤလၢၤဘၣ်. ဒီးအဃုဃုဒၣ်န့ၣ် မုၢ်ထူၣ်မုၢ်ဃ့န့ၣ် တနံၤအီၤလၢတၢ်သံၣ်ဒံၣ်လၢၤဘၣ် တၢ်တနံၤန့ၣ်. ဘျီတဲလိာ်သးမၤကလဲၣ်တၢ်နံၤညါ, ဘီကဆူဒီးတဟဲကၠီဘၣ်က့ၤခူၣ်အီၣ်ဆွဲၣ်သ့လၢ်. ဘျီ မၤတဘၣ်ဘၣ်တဲဝဲ ပက့ၤလၢအဝဲဒၣ်ဟုထံကျိဆိတဒၣ် ဘၣ်သးအီထံတကဲဘၣ်လံ. ပက့ၤအီထံဆိတဒၣ် အီထံဘျီ ပက့ၤယူၤအီၣ်လိာ်ချိၣ်ဖဲန့ၣ်တကၠိၢ်တဒၣ်, မၤက့ၤအီၣ်မ့ၤတၢ်အိၣ်နီတမံၤဘၣ် မၤပ့ၢ်ဝဲလဲၣ်တဒၣ်. ဘျီ အသုတဖိဟဲက့ၤလီၤဘျီ အဝဲတုၤဖဲ ဟဲက့ၤလီၤဖဲကမၢၢ်အတီၤန့ၣ်နီၤ. ကမၢၢ်န့ၣ် ထံမ့ၢ်ဒိၣ်န့ၣ် အသုလဲၤဘိးဝဲဒၣ်တဘူၣ်ဘၣ်, ဒီးတၢ်ကိၢ်ခါယဲန့ၣ်ထံလီၤစှၤန့ၣ် အဝဲသုလဲၤဘိးဝဲဘူၣ်. ဘျီစီၤတီတီတဲဒၣ် မ့ၢ်ဃုယူၤအီၣ်ချိၣ်န့ၣ် ဃုဘိး ယူၤအီၣ်ဖဲဃၣ်နံၤထံးဘၣ်လံနီၤ, တဘၣ်လိၣ်လဲၤလၢထံယီၢ်ယီၢ်ဘၣ်တဲဝဲ. ဘျီအမၢလီၢ်လိာ်သးန့ၣ်, ဘျီသုယူၤအီၣ်ဝဲတကၠိၢ်ဘျီ တဲဒၣ်မုၢ်ဘၣ်လံတဲဝဲဒၣ် ပက့ၤအီၤတဲဝဲဒၣ်, အဝဲ မုၢ်န့ၣ် အကလီၤလၢကစၢၢ်ချၢလီၤနီၤ. ဘျီအဃၣ်ဃိန့ၣ် အကက့ၤလီၤလွံၢ်ဂၤန့ၣ် အကက့ၤလီၤဒီး အနၢ်ဟူထီၣ်ဖိသၣ်ကိးသီၣ်ခံဂၤ, ဖိသၣ်ခံဂၤန့ၣ် ဟဲဆံးလဲၤမးကျၢၤအီၤ, အတဲဒၣ် အိၣ်ခိးဆိသၢတဲဝဲဒၣ် ဟဲလိာ်ကွဲထံလၢၤဝဲဒၣ်ဆိတဲဝဲ. ဘျီ တဲဒၣ်ပကက့ၤလီၤ ဘျီဖိသၣ်ခံဂၤန့ၣ် ဟဲပှီၢ်ထံန့ၣ် ဟဲချ့မး, ဘျီတဲဒၣ်က့ၤဒံးတဂ့ၤတဲဝဲ ဟဲပှီၢ်ထံလၢၤဝဲဒၣ်ဆိ, တဲဒၣ် အံၤန့ၣ် ယအိၣ်လၢညၣ်လူၢ်န့ၣ် အကၢတံၢ်ဒၣ်ဖဲအယီၢ်ဒ့လိၤနီၤ ဖိသၣ်ပိာ်ခွါန့ၣ်, တဲဒၣ်အံၤ သးအိၣ်လၢသးညၣ်လူၢ်န့ၣ်ခံဘိတဲဒၣ်, ဒီးညၣ်အဂၤန့ၣ်အိၣ်ခံဘ့ၣ်က့ၤ အကၢတံၢ်ထီၣ်ဒၣ်န့ၣ်နီၤ, အတုၤထီၣ်ဝဲဖဲအတၢ်ခၣ်လိၤန့ၣ် တဲဝဲသုဟဲပှီၢ်ကတၤထံလၢသးယါတဲဒၣ် ပှၤလၢအပှီၢ်သးမဲာ်နၢၤန့ၣ် သးကဟ့ၣ်အီၤညၣ်ခါလၢကၠီလီၤတဲဝဲ. ဘျီ မ့မ့ၢ်လၢစီၤနူၣ်လၢစီၤကိၣ်တဲဒၣ် အဝဲဒၣ်ပထီၣ်ကၠိဒီး လၢတီၤပူၤဒီး ပပာ်ဝဲလၢပပှီၢ်ထံသ့ကတၢၢ်ဒီးနီၤ နံၣ်တၢမးလီၤ. အဃိန့ၣ် တၢ်ဟါညါဒီး မိၢ်တိၢ်ဘဲတအိၣ်ဘၣ်ဒီး သးကဘၣ်မၤန့ၢ်မိၢ်တိၢ်ဘဲလီၤ ခံဂၤန့ၣ်တဲလိာ်သး. ဘျီ အဝဲစီၤတီဒီးတဲဝဲဒၣ် ပှၤဖိသၣ်ခံဂၤန့ၣ် တဲဒၣ်သုခံဂၤ သုမံၤယလဲၣ်ကဝဲ, အီ သးမံၤနီၢ်လၢ် ဖိသၣ်မုၣ်ဂၤန့ၣ်တဲဒၣ်, မ့ၢ်လၢပိာ်ခွါတဲဒၣ်သးမံၤလၢ ဖးပဲၣ်တဲဝဲ, ဖးပဲၣ်နီၢ်လၢ်တဲဝဲ ဒီးနသုကပှီၢ်ထံဒီးတဲဝဲဒၣ် အတဃၢဘၣ်နၤ နစၢၤထီၣ်ညၣ်လၢယီၢ်ဒ့လိၤန့ၣ် ပာ်လီၤဖဲန့ၣ်န့ၣ်တဲဝဲ. ဘျီ ဖးပဲၣ်န့ၣ် အကွဲးလီၤဝဲညၣ်ဟါန့ၣ် ဘျီပာ်ထီၣ်ဝဲဃၣ်နံၤခိၣ်န့ၣ်နီၤ, အညၣ်အခါန့ၣ် အတၢ်တဃိးလၢၤဘၣ် ဘၣ်ဒီးအတၢ်သံဖးယံာ်လံဧါဒီး ဘျီ အဝဲစီၤကိၣ်လၢစီၤနူၣ်အီၤဒီး ဝၢ်လီၤဝဲထံကျါန့ၣ် စီၤတီတီန့ၣ် အကဲဝဲဒၣ်ကမကၤဒၣ်, တဲဒၣ်အံၤ သးကကိးအီၣ်တုၤလၢသၢနီၤ, သၢဘျီန့ၣ်သုလဲၤပှီၢ်, အဝဲစီၤပဲၣ်လၢနီၢ်လၢ်န့ၣ် တဲဒၣ်လၢ နသုပှီၢ်မဲာ်နၢၤန့ၣ် သုနံၣ်အီၣ်ညၣ်, အဝဲဒၣ်န့ၣ် ပမဲာ်နၢၤန့ၣ် ပတဃ့သုတၢ်နီတမံၤဘၣ်, ကဲတကိးလီၤဝဲဒၣ်ကဲန့ၣ်လီၤတဲဧါ. ဘျီဒီးအကိးထီၣ်ဝဲတၢခံသၢလီၤန့ၣ် အဝဲလဲၤပှီၢ်ဝဲထံန့ၣ် ဘျီလဲၤပှီၢ်ထံလီၤဒီး လဲၤဂီၤတုၤလၢအဝဲဒၣ်ဟုထံခၢၣ်သးန့ၣ်နီၤ, ဖးပဲၣ်လၢနီၢ်လၢ်န့ၣ် အဝဲဃၣ်အီၤကဒါခိၣ်လၢ အဝဲစီၤတီတီလၢကၠီဆံးအိၣ်န့ၣ်ဘျီဒီး အနံၤထီၣ်, အနံၤထီၣ်ဘျီန့ၣ် အဘၣ်ဘၣ်တုၤနီၤ, အဘၣ်ဘၣ်တုၤဘျီဒီး တကၠိဘျီ အမဲာ်သၣ်န့ၣ်ထီလဲသး, အမဲာ်သၣ်န့ၣ်ထီလဲသးဟဲဒ်သိး မဲာ်သၣ်အုၣ်လုာ်အုၣ်လါပိာ်ထီၣ်ဒ်သိးတၢ်သံထီၣ်ပိာ်န့ၣ် ဘျီတကၠိဘျီဒီး အဝဲကိးပသူဂဲၤတကိးလဲၤလိၤနီၤ, စီၤတီတီလၢအဝဲဒၣ် ကၠီဆံးန့ၣ် တဲဝဲဟဲက့ၤ ဟဲက့ၤ တဲဝဲ, အဝဲစီၤကိၣ်တဲဝဲ စီၤကိၣ်စီၤနူၣ်ဟဲက့ၤမ့ၢ်ချ့ အတၢ်တမ့ၢ်ပှၤကညီဘၣ် ဟဲက့ၤနီၤ. ဒီးဖဲန့ၣ်အသုခံဂၤန့ၣ် အဝဲပှီၢ်ထံန့ၣ် တနၢ်ဟူတၢ်ဘၣ်. တကၠိဘျီန့ၣ် ပှၤဖိသၣ်ဖဲဟဲကွဲဒၣ်ခံဂၤန့ၣ် နံၤသီၣ်ညါနီၤ, နံၤသီၣ်လီၤကလၢာ်ဖဲအဝဲဒၣ် ထံကျိတဘိပူၤန့ၣ်လီၤတဲဝဲ. ဘျီ အသုလဲၤပှီၢ်ထံန့ၣ် ဘူးတုၤလၢဃၣ်နံၤထံးလံဘျီ, ပှၤဖိသၣ်ဖဲအကဲတဲပြဲၢ်ခံဂၤန့ၣ်နီၤ အတၢ်ဟူဂီၤဖဲစီၤကိၣ်လၢစီၤနူၣ်အိၣ်ဘျီ ဆီၣ်ဆိဝဲဒၣ်ခိၣ်န့ၣ်, ဆီၣ်ဆိဝဲခိၣ်လီၤ စီၤနူၣ်လၢစီၤကိၣ်န့ၣ် တဖိမီၢ်ခိၣ်ဒံး တထံၣ်ဒံး ဘျီအဝဲမီၢ်ခိၣ်တနံၣ်လီၤ ပှၤဆီၣ်ဆိဝဲ အဝဲဆီၣ်တံၢ်ဝဲန့ၣ်ဘျီနီၤ. မ့မ့ၢ်လၢ အဝဲဒၣ်စီၤတီတီန့ၣ် အတနီၤလၢကၠီမ့ၢ် ကၠီဆံးဧါန့ၣ် အဝဲဟီၣ်ကီးပသူညါနီၤ. စီၤတီတီန့ၣ် ကလဲၤလီၤမၤစၢၤတကိးလီၤ. ဘျီကၠီဆံးတဲလဲၤတဂ့ၤ တၢ်တမ့ၢ်ပှၤကညီဘၣ် လဲၤမၤစၢၤနၤသ့ၣ်တန့ၢ်လၢၤဘၣ်နီၤ. ဘျီ အသုးနီၣ်လိာ်သးန့ၣ်နီၤ, အကွၢ်လီၤညၣ်ဟါန့ၣ် ညၣ်ဟါန့ၣ် မ့ၢ်တဟူးလၢၤဘၣ်ဟီဒီး, ညၣ်န့ၣ်အိၣ်နဲၣ်ဃံလၢအဟူးသ့ဘၣ် အိၣ်ဝဲဃံလဲၤလဲၤလီၤ. အကဲ ညၣ်တဘိန့ၣ် တမ့ၢ်ညၣ်ပှၢ်တၢၢ်ယဘၣ်ဘၣ်ဒီး, ဘျီအသုးက့ၤစံၣ်ကိးန့ၢ်ဝဲဒၣ်ပှၤသးပှၢ်လၢသဝီပူၤန့ၣ်နီၤ. တဲဒၣ် မၤစၢၤက့ တဲဝဲဒၣ် စီၤကိၣ်လၢစီၤနူၣ်န့ၣ် အဝဲ တဲပြဲၢ်ဟဲလံၣ်န့ၢ်အီၤဘျီဃ့န့ၣ် အတၢ်ဆီၣ်ဆိလီၤအခိၣ်လၢထံကျါလံတဲဝဲ, ဖဲကမၢၢ်ခိၣ်န့ၣ်နီၤ. ဘျီပှၤသးပှၢ်ဒိၣ်န့ၣ်ဟဲညါဒီဒူၣ်န့ၣ် ဘျီဝဲဟဲယူၤတကၠိၢ်လီၤ ဝဲထံၣ်က့ၤဝဲကၠိၣ်န့ၣ်နီၤ. ဘျီ ပှၤသံကွၢ်သံဒိးန့ၣ် ဝဲတဲ အဝဲတၢ်ဂ့ၢ်တၢ်ကျိၤဟဲကဲထီၣ်သးကလဲၣ် လီၤအဖိသၣ်ခံဂၤန့ၣ် နကးဘၣ်အမံၤဧါ. ဘျီတဲဒၣ် အတၢ်မံၤနီၢ်လၢ်ဒီး ဖးပဲၣ်နီၤ. ဘျီလၢပှၤသးပှၢ်အကျါန့ၣ် မုၢ်ဂၢ်အိၣ်ဒၣ်တဂၤနီၤ. မုၢ်ဂၢ်တဲပျးဒၣ် လၢပူၤဝဲန့ၣ်လၢ 10 ဘျဲၣ်န့ၣ်တဲဝဲ, သးဖိဒိၣ်အိၣ်ဒၣ်ခံဂၤ ဟဲလီၤလုၢ်ထံဖဲဘျီ လီၤအုးထံဖဲလီၤ. သးဆိကမိၣ်သးလၢအကတၢၢ်လံ အတကတၢၢ်ဒံးအီၤ တဲဝဲ ဘၣ်မနုၤလၢ အတၢ်ဟဲလံၣ်န့ၢ်ဝဲဒၣ်စီၤတီတီအတကိးဒီး အမၤသံဝဲကဲန့ၣ်လဲၣ်နီၤ. တၢ်ဘၣ်သးတမုာ်ဘၣ်နီၤ. ဘျီမုၢ်ဂၢ်န့ၣ်ဟီၣ်ဟီၣ် ဒီးပှၤဖိသၣ်လၢသံခံဂၤန့ၣ် အမိၢ်ပၢ်ဘူးတံၢ်ဆွေမျိုးသ့ၣ်န့ၣ်ဟီၣ်နီၤ. ဘျီစီၤတီတီန့ၣ် တဲတၢ်လၢမဲာ်ထံမဲာ်နိဟီၣ်လဲၤလိၤနီၤ အတကိးသံန့ၣ်နီၤ. မ့ၢ်ကၠီဆံးတဂၤန့ၣ် ဟီၣ်လဲၤလိၤကလီၤလၢကျီကျါန့ၣ် တုၤမ့ၢ်လၢက့ၤလၢဟံၣ်ဘျီန့ၣ်နီၤ, စီၤတီတီန့ၣ် အမိၢ်တဲဒၣ် ဝဲအီၤန့ၣ်နတကိးတၢ်ဘီမး, မၤဘူၣ်န့ၣ်နတကိးတၢ်န့ၣ် ဝဲအီၤန့ၣ်အတၢ်ဘီနီၢ်ခံနွံနီၤ. မ့ၢ်ကၠီဆံးတဂၤန့ၣ် တၢ်ကစၢ်နီၢ်ဆံးယဲ အပျံၤတၢ်စ့ၢ်ယဲန့ၣ်ဘျီ, အလီၤအတၢ်ညၣ်ဂၢၢ်ထီၣ်အကလၤဟးယဲလဲၣ်န့ၣ်ဘၣ်, ပှၤသးပှၢ်ဘၣ်ကံအီၤန့ၣ်စု ဘၣ်ကွဲန့ၢ်အကလၤနီၤ. ဘျီ အအိၣ်ဖးယံာ်မးအကူညါဒီး စးဖဲန့ၣ်ဘျီဒီး ပှၤဖိသၣ်န့ၣ် မ့ၢ်လဲၤလုၢ်ထံဖဲကမၢၢ်တဘိန့ၣ် ပှၤသးပှၢ်တအဲၣ်လၢၤဘၣ်နီၤ. ပှၤသးပှၢ်တဲလဲၤတဂ့ၤနီၤ, အကဲဝဲဒၣ်တၢ်အိၣ်လၢတၢ်သံတၢ်ပှၢ်လီၢ်ဖဲန့ၣ်မး. မ့မ့ၢ်ဖိသၣ်လၢ အဂၤဒိၣ်န့ၣ် မ့ၢ်လၢဃုအီၣ်တၢ်န့ၣ် အလဲၤဃုအီၣ်တၢ်မး, တၢ်အိၣ်လၢတီလၢယၤဒီး တဃုအီၣ်ဘၣ်ဒီးတအီၣ်ဘၣ်. ဒီးပှၤအိၣ်လၢတီလၢယၤမ့ၢ်အီၤန့ၣ် အဘၣ်ထံၣ်တဂၢၢ်တၢ်ကဲန့ၣ်လီၤမး. မ့မ့ၢ်လၢအိၣ်လၢဝ့ၢ်ပူၤဒီး ဘၣ်ထံၣ်တဂၢၢ်ဝဲတၢ်တမံၤကဲနီၤ. ဒီးတၢ်တဲဖျၢၣ်ဒုးအကတၢၢ်ဒၣ်ဖဲလီၤနီၤ, တၢ်ဘျုးလီၤ.